ဂီၤနံၤဟါလၢအဂ့ၤကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤလၢအမ့ၢ်ဝဲဒၣ်လါ February 14 သီ, 2023 နီၤ, မ့ၢ်ဝဲဒၣ် Valentine မုၢ်နံၤ, ဆၢဂ့ၤဆၢဝါဝဲဒၣ်ဒီပုၢ်ဝဲၢ်ကိးဂၤဒဲးလီၤနီၤ လၢ Valentine မုၢ်နံၤ. ဒီးတနံၤညါအံၤန့ၣ် တၢ်ကစီၣ် update သးအဝဲ ပကတဲန့ၢ်လိာ်သးဒ်သိးယပာ်ဝဲဒၣ်တၢ်ဂ့ၢ်ခိၣ်တီတၢ်မဲာ်ညါအသိးန့ၣ်, ဒီးတၢ်ကစီၣ်သနံၤလၢယကွၢ်န့ၣ် အိၣ်ဒၣ်ဖဲ YouTube တၢ်ဂီၤမူအဖီလာ်န့ၣ် လဲၤကွၢ်ဝဲဒၣ်သ့နီၤ, ဒီးပကတဲန့ၢ်လိာ်သးတၢ်ဂ့ၢ်သ့ၣ်တဖၣ်န့ၣ် ဒ်ညီနုၢ်အသိး comment သ့ၣ်မနုၤသ့ၣ် မ့ၢ်အိၣ်ဒီးပကဟဲဖးဝဲဒၣ်လၢလီၢ်ခံကတၢၢ်န့ၣ်လီၤ. ယကတဲတၢ်ကယီကယီလီၤ, ယတဲတၢ်ချ့ချ့တဘ့ၣ်ဘၣ်. အဝဲဒၣ်ဖဲဖဲအံၤ ပကကွၢ်သကိးဝဲဒၣ်တၢ်ဂီၤတဘ့ၣ်နီၤ. ယကစးထီၣ်တဲဆိဘၣ်ဃးလၢအမဲရကၤခးလီၤဝဲဒၣ် အဝဲ UFO ခါန့ၣ်နီၤ. တနံၤညါအံၤန့ၣ် အဝဲ တၢ်ကစီၣ်ပာ်ဖျါ update န့ၢ်ပှၤ ဘၣ်ဃးဒီး မဟါကအုလၢအကတၢၢ်ခံဘျီနီၤ, အမဲရကၤခးလီၤတဲာ်ဝဲဒၣ် UFO လၢတဲဝဲဒၣ်အဂ့ၢ်တသ့ တဲဝဲဒၣ်အဂ့ၢ်တဘၣ်ဘၣ်န့ၣ်, တၢ်သံကွၢ်သံဒိးအိၣ်ထီၣ်ဝဲဒၣ်အါမးနီၤ, နးနးပှၤပှၤ ပှၤအမဲရကၤဖိဟီၣ်ခိၣ်ဒီတဖျၢၣ်နီၤ, မ့ၢ် UFO ဧါ မ့ၢ်မနုၤလဲၣ် မ့ၢ်မတၤလဲၣ် မ့ၢ်ဧါ, လၢအမဲာ်ညါတခါန့ၣ် တဲဝဲဘီလိမးနီၤ, ဘၣ်ဆၣ်န့ၣ် လီၢ်ခံခါန့ၣ် တမ့ၢ်ဘီလိဘၣ် တမ့ၢ်မတၤဒုလဲၣ်, တၢ်တသ့ၣ်ညါလီၤတံၢ်လီၤဆဲးဘၣ်အဃိန့ၣ် တၢ်သံကွၢ်အိၣ်ထီၣ်ဝဲဒၣ်ဆူ ပှၤကီၢ်အမဲရကၤ ပဒိၣ်ပပှၢ်သ့ၣ်လၢဘၣ်မူဘၣ်ဒါသ့ၣ်တဖၣ်န့ၣ် အိၣ်အါမး, ဒီးအဝဲတဲန့ၢ်ပှၤကဲအံၤနီၤ တဲဝဲဒၣ်ဒ်သိးလၢပှၤကိးဂၤဒဲးလၢအိၣ်ဒီးအိၣ်ထီၣ်ဝဲဒၣ်ဒီးတၢ်သံကွၢ်ကသ့ၣ်ညါဝဲဒၣ်ရှဲရှဲနီၤ, တၢ်လၢပကိးဝဲဒၣ် UFO န့ၣ်နီၤ ခီပညီ အဝဲဒၣ် Unidentified Flying Object အကဲတၢ်လၢအယူၤဝ့ၤဝီၤလၢမူကပိာ်လိၤလၢ ပှၤတဲဝဲဒၣ်လၢအဂ့ၢ်တသ့ဘၣ် လၢမ့ၢ်မနုၤမ့ၢ်မတၤ ပှၤတသ့ၣ်ညါဝဲဒၣ်လီၤတံၢ်လီၤဆဲး ပှၤ confirm ဝဲဒၣ်ဘၣ်လီၤတံၢ်လီၤဆဲးဘၣ်န့ၣ် ပကိးဝဲဒၣ်လၢ UFO န့ၣ်လီၤ. အထီန့ၣ်မ့ၢ်ဝဲဒၣ် အဝဲဒၣ် Unidentified Flying Object နီၤ, တၢ်ယူၤဝ့ၤဝီၤလၢတၢ်တသ့ၣ်ညါအမိၢ်လံၤအမိၢ်ပှၢ်ဟဲဖဲလဲၣ်ဟဲဖဲလဲၣ် မတၤတၢ်မတၤတၢ်နီၤ, အဃိန့ၣ် ပကိးဝဲဒၣ်လၢ UFO န့ၣ်လီၤ. ဒီးဘၣ်မနုၤအဃိလဲၣ်, တဲဝဲဒၣ် ပှၤခီပညီ ပှၤတနီၤနီၤဆိကမိၣ်ဝဲဒၣ်လၢ UFO န့ၣ် သ့ၣ်ညါဝဲဒၣ်တခါလီၤလၢ မ့မ့ၢ် UFO န့ၣ် ပကိးဝဲဒၣ်လၢ အဝဲဒၣ်မတၤလဲၣ် ပကၤဘျါနီၤ, အဝဲယိၤသး ပှၤလၢအိၣ်ဝဲဒၣ်လၢဟီၣ်ခိၣ်အဂၤတဖျၢၣ် အကဘီယူၤ ပှၤလၢအိၣ်လၢဟီၣ်ခိၣ်အဂၤတဖျၢၣ်ဟဲယူၤဃီ, ပသ့ၣ်ညါလၢ UFO တၢ်မဲာ်ချံကျိၣ်ကျိၣ်ကျးန့ၣ်မ့ၢ်နီၤ, အတမ့ၢ်ကဲကဲန့ၣ်ဘၣ်နီၤ, ခီပညီတၢ်လၢ UFO န့ၣ် အကဲဝဲဒၣ်တၢ်အမိၢ်လံၤမိၢ်ပှၢ် တၢ်လၢအယူၤ တၢ်လၢအဟဲလီၤလၢပတသ့ၣ်ညါဝဲဒၣ်အဂ့ၢ်အကျိၤလီၤတံၢ်လီၤဆဲးန့ၣ် ပကိးလၢ UFO. အဃိန့ၣ် တၢ်သံကွၢ်သ့ၣ်တဖၣ်န့ၣ် အဝဲဒၣ် Show-Rama အဃိန့ၣ် အဝဲဒၣ်တဲလီၤဝဲဒၣ်ဒီးမၤရှဲက့ၤဝဲဒၣ်နီၤ တကိးဝဲဒၣ်လၢ UFO လၢၤဘၣ်, မ့ၢ်ကိးဝဲလၢ UFO န့ၣ် ပှၤဆိကမိၣ်ဝဲဒၣ်လၢယိၤသးအကဘီယူၤ, အဃိန့ၣ် အမဲရကၤက့ၤကိးဒၣ်ဝဲဒၣ်လၢ UAP တဲဝဲဒၣ်နီၤ, UAP န့ၣ် ခီပညီလၢအဝဲ Unidentified Aerial အဝဲဒၣ် Phenomena နီၤ, Unidentified Aerial Phenomena, အဲၣ်ဒိးတဲဝဲဒၣ်လၢ တၢ်လၢအယူၤဝ့ၢ် တၢ်တခါခါလၢအဟဲယူၤလၢခီပညီ ပရှဲဝဲဒၣ်လၢအဂ့ၢ်တသ့ဘၣ်နီၤ, မ့ၢ်လၢ UFO န့ၣ် လၢအဝဲဒၣ် တၢ်တခါခါလၢခီပညီတသ့ၣ်ညါဝဲဒၣ်အဂ့ၢ်အကျိၤလီၤတံၢ်လီၤဆဲးဘၣ် မနုၤမတၤလဲၣ်, မ့မ့ၢ်လၢတခါအံၤဒ်န့ၣ် ကဲဝဲဒၣ်လၢအရှဲပၠးဝဲတသ့ဘၣ်လၢအဂ့ၢ်အကျိၤလီၤတံၢ်လီၤဆဲးန့ၣ်နီၤ, အဃိန့ၣ် အကိးက့ၤဝဲဒၣ်လၢ UAP န့ၣ်လီၤ. ဒီးဒ်သိးလၢပှၤဒိကနၣ်တၢ်ကစီၣ်သ့ၣ်တဖၣ်န့ၣ် ကသ့ၣ်ညါလီၤတံၢ်ဆိန့ၣ် တမ့ၢ်ဝဲဒၣ် UFO ဘၣ် တဲဝဲဒၣ်နီၤ, တသ့ၣ်ညါဝဲဒၣ်အမိၢ်လံၤမိၢ်ပှၢ်ဘၣ်, တသ့ၣ်ညါဘၣ်မ့ၢ်မတၤတၢ်မတၤတၢ်, နာ်က့န့ၣ် တဲဝဲဒၣ် အတမ့ၢ်ဝဲဒၣ်ယိၤသးအကဘီယူၤဘၣ်နာ်က့န့ၣ် တၢ်တခါန့ၣ် အဝဲတဆၢတဲာ်ဝဲဒၣ်လၢ တမ့ၢ်ဝဲဒၣ် အဝဲဒၣ် alien နီၤ, ပှၤယိၤသးအတၢ်ကဘီယူၤ တမ့ၢ်ဘၣ်တတဲဝဲစ့ၢ်ကီးဘၣ်, နာ်က့န့ၣ် ခဲကဲန့ၣ် အိၣ်ဒၣ်တမံၤလီၤလၢအဝဲသ့ၣ် တသ့ၣ်ညါဝဲဒၣ်လီၤတံၢ်လီၤဆဲးဒံးဘၣ်နီၤ, လၢအခးဝဲဒၣ်လီၢ်ခံကတၢၢ် အကတၢၢ်ခံဘျီဂၤန့ၣ်မ့ၢ်နီၤ, ဒီးကိးဝဲဒၣ်ဝဲလၢအမံၤလၢ UAE ဒ်သိးပကသ့ၣ်ညါနီၤ, ခီပညီရှဲဝဲဒၣ်အဂ့ၢ်အကျိၤတသ့ဒံးဘၣ်, ဒီးတၢ်လီၢ်လၢအခးလီၤတဲာ်ဝဲသ့ၣ်တဖၣ်န့ၣ် ဒ်သိးပတဲန့ၣ် အဝဲကဲဝဲဒၣ်တၢ်လီၢ်လၢယံၤကဲတီၢ်အလီၢ်ယံၤကဲ, ဘျီတနီၤနီၤလီၤတဲာ်ဝဲဒၣ်လၢပီၣ်လဲၣ်အခံဒါယိာ်တလၢအဃိန့ၣ် လဲၤထၢက့ၤဝဲအက့အခီန့ၣ်ကီ, ဒီးအဝဲဒၣ် ပကတဲကလဲၣ် အထၢဝဲဒၣ်အက့ခီကီအဖီခိၣ်န့ၣ်နီၤ, အဝဲတနီၤနီၤန့ၣ် ဒ်သိးလၢအကမၤကွၢ်ဝဲဒၣ်တၢ်လီၤတံၢ်လီၤဆဲးအဂီၢ်န့ၣ် အကဘၣ်န့ၢ်ဝဲဒၣ်တၢ်မိၢ်လံၤမိၢ်ပှၢ်န့ၣ် အဝဲဒၣ်ခဲလၢာ်ခဲဆ့မးန့ၣ် အဝဲ confirm ဝဲဒၣ်ကသ့မ့ၢ်မနုၤမ့ၢ်မတၤနီၤ, မ့ၢ်မနုၤမ့ၢ်မတၤန့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ မ့မ့ၢ်လၢအမဲာ်ညါအခးဝဲဒၣ် ကဘီယူၤလဲၣ် sorry မ့မ့ၢ်လၢအမဲာ်ညါအခးဝဲဒၣ် အလီၤတဲာ်တခါန့ၣ်မ့ၢ်နီၤ, အန့ၣ်န့ၣ် ထံၣ်န့ၢ်ဝဲဒၣ်လၢတတၢတဖျၢၣ်န့ၣ် လၢ February 4 သီတဖျၢၣ်န့ၣ်မ့ၢ်နီၤ လၢတရူးတၢ်တဖျၢၣ်န့ၣ်နီၤ အထံၣ်န့ၢ်ဝဲဒၣ်ဒီးအကလံၤဒၢတၢၢ်, ကလံၤဒၢတၢၢ်န့ၣ် ခီပညီတၢ်လၢအအိၣ်ဝဲဒၣ်ဒီး အဟံးန့ၢ်တၢ်ဂ့ၢ်တၢ်ကျိၤမ့ၢ်နီၤ, အဟံးန့ၢ်တၢ်ဂ့ၢ်တၢ်ကျိၤသ့ အဆူးန့ၢ်ဝဲဒၣ်ပှၤတၢ်ဂ့ၢ်တၢ်ကျိၤသ့ ကလံၤဒၢတၢၢ်ခါန့ၣ်မ့ၢ်နီၤ, ဖးထီကံညါန့ၣ် အဝဲဒၣ်ထံၣ်န့ၢ်ဝဲဒၣ် ဒီးအိၣ်ဝဲဒၣ်ဒီးအ sensor နီၤ နာ်ဝဲဒၣ်လၢ တနာ်ဝဲဒၣ်ဒ်သိးလၢတရူးတဲဝဲဒၣ်အ research ဝဲဒၣ်မူခိၣ်ကလံၤဘၣ် နာ်ဝဲဒၣ်လၢကွၢ်ဟုၣ်ကွၢ်စူၣ်တၢ်လီၤ. ဘၣ်ဆၣ်န့ၣ်လၢလီၢ်ခံကတၢၢ်ဧါန့ၣ်နီၤ ဒ်သိးအဝဲသ့ၣ်တဲလီၤဝဲဒၣ်န့ၣ် ခီပညီအဝဲဒၣ် တမ့ၢ် UFO ဒၣ်တသ့ၣ်ညါက့ဘၣ် မ့ၢ်တရူးဒၣ်မ့ၢ်ခဲန့ၣ် ခဲကဲန့ၣ်သ့ၣ်ညါဝဲနီတမံၤဘၣ်လၢအဟဲဖဲလဲၣ် မ့ၢ်မတၤတၢ်မတၤတၢ်တကျၢၤဒံးဘၣ်န့ၣ်လီၤ. အဃိန့ၣ် တၢ်သံကွၢ်အိၣ်ထီၣ်အဝဲဒၣ်အါမးလၢကီၢ်အမဲရကၤဖဲလဲၣ် တၢ်လၢမနုၤဒီးဘၣ်သးသ့ၣ်ညါနီၤ. မ့ၢ်ဝဲဒၣ် ဂြိၤသးတၢ် မ့ၢ်မတၤတၢ်နာ်က့န့ၣ် အဝဲသ့ၣ်တဲဝဲဒၣ်လံနီၤ မ့ၢ်ဂြိၤသးတၢ် တမ့ၢ်ဂြိၤသးတၢ် တဲတဘၣ်တစ့ၢ်ကီးဘၣ်နီၤ ဘၣ်မနုၤဃိလဲၣ် အိၣ်လၢတၢ်ဆဲးကွၢ်တၢ်လူၤထၢတၢ်က့ၤတၢ်ကီအဖၢမုၢ်န့ၣ်လီၤ. ဒီးမ့ၢ်မတၤတၢ်မတၤတၢ်လဲၣ်က့န့ၣ် တသ့ၣ်ညါဒံးဘၣ်န့ၣ်လီၤ. အဝဲန့ၣ်တၢ်မၤအသးဒီးအဝဲဒၣ် လၢအပူၤကွံာ် အဝဲလၢအပူၤကွံာ် February 4 သီဖဲလၢအမဲရကၤခးလီၤတဲာ်ဝဲဒၣ်တရူးဘီလိတဖျၢၣ်န့ၣ်န့ၣ် တရူးနာ်က့န့ၣ် အဝဲက့ၤတဲကဒါက့ၤဝဲဒၣ် အမဲရကၤန့ၣ် ဖဲ2022အပူၤကွံာ်တနံၣ်န့ၣ် အမဲရကၤနာ်က့အဘီလိဟဲယူၤလၢ တရူးအကီၢ်မ့ၢ်နီၤ တရူးအမူကပိာ်လိၤန့ၣ် တဲဝဲဒၣ်တစှၤန့ၢ်ဒံးအဖျၢၣ် 10 ဘၣ်နီၤ ဘၣ်ဆၣ်သနာ်က့န့ၣ် တရူးတဲဝဲဒၣ်လၢသးတခးလီၤတဲာ်ဝဲဒၣ်အမဲရကၤဘီလိဘၣ် ဒီးသးတခးလီၤတဲာ်တၢ်ဘၣ်ဒီး ခီပညီ ဝါရှဲဝဲဒၣ်တၢ်ဂ့ၢ်န့ၣ်လၢ professional way ဒ်သိးလၢ professional အကျဲမ့ၢ်နီၤ ခီပညီခဲကဲန့ၣ် အမဲရကၤဟီဒ်န့ၣ် ခးလီၤတဲာ်ဝဲဒၣ် တရူးအတၢ်ဟီဒ်န့ၣ် ကဲသးလၢတမၤတၢ်လၢ professional ကျဲဘၣ်မ့ၢ်နီၤ အဝဲဒၣ်ခးလီၤတၢ်န့ၣ် ခီပညီမ့ၢ်တၢ်လၢအတလၢ တဲဝဲဒၣ်ကဲန့ၣ်မ့ၢ်တရူးန့ၣ် မ့မ့ၢ်လၢတရူးအီၤဒ်ဒၣ်အမဲရကၤဘီလိလဲၤလၢပတခးလီၤတဲာ်တၢ်ဘၣ်နီၤ ပရှဲဝဲဒၣ်တၢ်ဂ့ၢ်သ့ၣ်တဖၣ်န့ၣ်လၢ professional ကျဲန့ၣ်လီၤ. အဃိန့ၣ် အဝဲတၢ်သဘံၣ်သဘုၣ်အိၣ်ထီၣ်ဝဲဒၣ်ဖဲန့ၣ်တစဲးဖိ ဒီးဒ်သိးလၢအမဲရကၤတဲဝဲဒၣ်လၢခီပညီ တၢ်ဟဲယူၤဝဲဒၣ်တခါဝံၤတခါ တခါဝံၤတခါန့ၣ် နီၢ်ကီၢ်န့ၣ် အဝဲဒၣ်ဟ့ၣ်ဝဲဒၣ် အဝဲဒၣ်အမဲရကၤတၢ်ကီတၢ်ခဲမ့ၢ်ဂ့ၤ တဟ့ၣ်မ့ၢ်ဂ့ၤန့ၣ် ခီပညီ ကဲထီၣ်ဝဲဒၣ်တၢ်ကီတၢ်ခဲလၢကဘီယူၤလၢအယူၤဝဲဝဲသ့ၣ်တဖၣ်န့ၣ် မၤတံာ်တာ်ဝဲဒၣ်ကဘီယူၤ sensor နီၤ ကဘီယူၤကဘၣ်တဲာ်ဒီးသ့သ့ ကဘီယူၤ sensor မ့ၢ်တမၤတၢ်ဘၣ်ဒီး ကဘီယူၤလၢကလီၤတဲာ်သ့သ့ အိၣ်လၢတၢ်ကဲန့ၣ်အဃိန့ၣ် ပဘၣ်ခးဝံၤအလီၢ်မ့ၢ်နီၤ ပဘၣ်ခးပိၢ်ဖးအခးဟးဂီၤဝဲတၢ်လၢဟဲယူၤဝဲဒၣ်သ့ၣ်တဖၣ်လၢပမူကပိာ်လိၤန့ၣ်လီၤ. အဝဲန့ၣ်ဘၣ်ဃးဒီးအဝဲ ဘၣ်ဃးဝဲဒၣ်ဒီးတၢ်ယူၤဝ့ၤဝီၤလၢမူကပိာ်လိၤခဲအံၤခဲအံၤလၢ တၢ်တသ့ၣ်ညါမိၢ်လံၤမိၢ်ပှၢ်သ့ၣ်တဖၣ်န့ၣ် ဟဲဝဲဒၣ်ထီဘိန့ၣ်အဂ့ၢ်န့ၣ်နီၤ ပ update န့ၣ်လိာ်သးပှဲၤပှဲၤန့ၣ်လီၤနီၤ. ဘျီပကလဲၤဝဲဒၣ်ဆူတၢ်ဒုးအဂ့ၢ် ပကလဲၤဝဲဒၣ်ဆူတၢ်ဒုးအဂ့ၢ်နီၤ ဒုးနဲၣ်သုတၢ်ဂီၤမူတစဲးဖိ တၢ်ဒုးအဂ့ၢ်န့ၣ် update သးတစဲးဖိနီၤ ခဲခဲန့ၣ် 14 သီစိၤဒီးအဝဲ ဒ်သိးပတဲန့ၣ်နီၤ NATO အိၣ်ဖှိၣ်ဝဲဒၣ် လၢကီၢ် Germany နီၤ ထံၣ်လိာ်အသး 15 မ့ၢ်အ member ကီၢ်သ့ၣ်တဖၣ်န့ၣ် တဲသကိးဝဲဒၣ်တၢ်ဂ့ၢ်တၢ်ကျိၤဒီး အဝဲဒၣ် Russia အတၢ်ဟူးတၢ်ဂဲၤခဲအံၤ Putin န့ၣ်နီၤ NATO ထံၣ်ဝဲဒၣ်လၢခဲခဲန့ၣ် Russia န့ၣ်နီၤ ဆှၢထီၣ်ဝဲဒၣ်အသုးကျိၤသ့ၣ်အါမး ဆှၢထီၣ်ဝဲဒၣ်အကါထဲး ဆှၢထီၣ်ဝဲဒၣ်အတၢ်စုတၢ်ကဝဲၤသ့ၣ်န့ၣ် အါမး ဝဲဒၣ် thousand of thousand of thousand မ့ၢ်တဲဝဲဒၣ် ဒီးတဲဝဲဒၣ်ဖျါသးလၢ Putin န့ၣ် အဲၣ်ဒိး control ဝဲဒၣ် အဝဲဒၣ် Ukraine လီၤမ့ၢ်နီၤ ဘျီဒုး ခီပညီလၢကတဲသကိးဝဲဒၣ် peace န့ၣ် အဝဲဒၣ်အတၢ်ပနီၣ်တအိၣ်နီတမံၤဘၣ်. ဒီးဒ်သိးပတဲန့ၣ် တချုးလၢ 23 24 ဘၣ်ဟီန့ၣ် 24 ဟီတကပှဲၤထီၣ်တနံၣ်မ့ၢ်နီၤ တလါညါ တချုးဘၣ်ဘၣ်န့ၣ် ပတဲလၢအဝဲခီပညီတၢ်ကစီၣ်န့ၣ် တဲဆိဝဲဒၣ်လၢ တၢ်ဒုးန့ၣ်ကဆူၣ်ထီၣ်မ့ၢ်နီၤ ခဲခဲန့ၣ် မ့ၢ်တဘၣ်ဒံးဘၣ်န့ၣ် တၢ်ဒုးန့ၣ် အဝဲက့ၤစးထီၣ်ဆူၣ်ထီၣ်လံနီၤ က့ၤစးထီၣ်ဆူၣ်ထီၣ်လံ ဒီးခဲခဲန့ၣ် အဒုးလိာ်သးကိးမုၢ်နံၤ ဘၣ်ဒီးဝ့ၢ်အိၣ်တဖျၢၣ်နီၤ လၢအဝဲဒၣ် ခစီဖဲ Bakhmut ဝ့ၢ် Bakhmut တဖျၢၣ်န့ၣ်န့ၣ် အဝဲ Russia မၤန့ၢ်ဝဲဒၣ် 100% လံ 100% လံန့ၣ် ခီပညီန့ၣ် တၢ်လီၢ်တတီၤန့ၣ် မ့ၢ်ဝဲဒၣ်တၢ်လီၢ်လၢပှၤဆှၢလဲၤဆှၢကျ့ၤဝဲဒၣ်သုးသ့ၣ်တၢ်စုတၢ်ကဝဲၤသ့ၣ်နီၤ ခီပညီအဝဲသ့ၣ်မ့ၢ်မၤန့ၢ်ဝဲဒၣ်တၢ်လီၢ်တတီၤန့ၣ် အဝဲဒၣ် ကဆဲးထီၣ်တၢ်ဆူ Ukraine အဝ့ၢ်လၢအဂၤသ့ၣ်တဖၣ်န့ၣ် ဆဲးဝဲ ဆဲးထီၣ်ဝဲဒၣ်တၢ်ညီနီၤ ဘၣ်ဒီးန့ၣ် Ukraine န့ၣ် အကျဲကပံာ်သးဖဲန့ၣ်လီၤနီၤ အဝဲဒၣ်မ့ၢ်လၢအိၣ်လၢဆူမဲာ်ညါကျါတက့ၤတသ့လၢၤ အိၣ်လီၢ်ခံလီၤကဟဲတဟဲတသ့လၢၤဘၣ် ဘၣ်မနုၤဃိလဲၣ် တၢ်လီၢ်တတီၤန့ၣ်ဒ်န့ၣ် Bakhmut တတီၤန့ၣ်န့ၣ် အကဲဝဲဒၣ် Russia control ဝဲဒၣ် ပှဲၤပှဲၤလံ ဒ်သိးပတဲန့ၣ် အိၣ်ဝဲဒၣ်ဒီး ဟီၣ်လာ်အယဲၢ်ခဲနၢၤတၢ်ကျိၤ ဒ်သိးအဝဲသ့ၣ်ဆှၢဝဲဒၣ် သုးဆှၢတၢ်စုတၢ်ကဝဲၤကျိၤခါန့ၣ်မ့ၢ်နီၤ အဃိန့ၣ် ခဲခဲန့ၣ် တၢ်ဒုးန့ၣ်နီၤ sorry လၢ Russia တခီပၤန့ၣ် တဲဝဲဒၣ်လၢ ခီပညီ ကိးမုၢ်နံၤဒဲးန့ၣ် ခဲခဲန့ၣ် Ukraine အသုးန့ၣ် သံဝဲဒၣ်တကယၤတကယၤဘျဲၣ် တကယၤတကယၤဘျဲၣ် ကိးမုၢ်နံၤန့ၣ်လီၤ. တၢ်ဒုးက့ၤဆူၣ်ထီၣ် ဒီးအဝဲဒၣ် အဝဲသ့ၣ်တဖၣ်န့ၣ် တဲဝဲဒၣ်လၢထီၣ်န့ၢ်ဝဲဒၣ်တၢ်လီၢ်န့ၣ် အါထီၣ်အါထီၣ် ဒီးမၤဟးဂီၤဝဲဒၣ် Ukraine အကါထဲးအတၢ်စုတၢ်ကဝဲၤသ့ၣ်တဖၣ်န့ၣ် အါမးန့ၣ်လီၤ. အဝဲန့ၣ်လၢ Russia တခီပာ်ဖျါဝဲဒၣ် ဒီးတၢ်ဒုးန့ၣ်က့ၤစးထီၣ်ဆူၣ်ဝဲဒၣ်လံ ဒီးအဝဲဒၣ် တၢ်ဒုးန့ၣ် တၢ်ဒုးန့ၣ်စးထီၣ်လၢ အဝဲကဲထီၣ်သးတုၤလၢခဲခဲအံၤန့ၣ်နီၤ UN ပာ်ဖျါဝဲဒၣ် Ukraine အထံဖိကီၢ်ဖိနီၤ အဝဲဒၣ် Ukraine အထံဖိကီၢ်ဖိနီၤ သုးတပၣ်ဘၣ် ထဲလီၤပှၤထံဖိကီၢ်ဖိလၢအဘၣ်သံဝဲဒၣ်လၢတၢ်ဒုးတဘျီညါအံၤန့ၣ် သံန့ၣ် တဲဝဲဒၣ်အစှၤကတၢၢ်န့ၣ် 7199 ဂၤနီၤ မ့မ့ၢ်လၢအဘၣ်ဒိန့ၣ် 111771 ဂၤနီၤ အဝဲန့ၣ်လၢ UN ပာ်ဖျါဝဲဒၣ် ဘၣ်ဆၣ်သနာ်က့န့ၣ် နာ်ဝဲဒၣ်လၢအနီၣ်ဂံၢ်န့ၣ် ကဘၣ်အါန့ၢ်ဝဲဒၣ်အဝဲအံၤ ဘၣ်မနုၤဃိလၢတဘျီတခီၣ်န့ၣ် ပှၤသံလၢနတထံၣ်န့ၢ်အီၤဘၣ်န့ၣ် ကအိၣ်ဝဲဒၣ်ဒီဒူၣ်ဒံးမ့ၢ်ဧါ လီၤဒ်တဘျီတခီၣ်န့ၣ်လၢအဝဲဒၣ် Russia မၤသံပှၤညီ အခိၣ်လီၤဘၣ်ဘၢပှၤညီ အတၢ်ခိၣ်သူပှၤညီန့ၣ် အိၣ်ဒီဒူၣ်ဒံးနီၤ ခဲခဲအံၤဒီး စရီစဖီဒုးဒီး တမ့ၢ်လၢနမၤဝဲဒၣ် စရီသ့လၢာ်တံၢ်လီၤဆဲး နာ်က့လၢတၢ်တယာ်ခါမးန့ၣ်အဃိန့ၣ် အန့ၣ်မ့ၢ်ဝဲဒၣ်တၢ်ထံဖိကီၢ်ဖိယိယိဒီးလီၤနီၤ ဒီးတၢ်သံတၢ်ဘၣ် တၢ်သံဒီးတၢ်ဘၣ်ဒိဟဲကဲထီၣ်သးန့ၣ် ခီဖျိသးလၢ Russia ခးလီၤဝဲဒၣ်ကျိဖးဒိၣ်မ့ၢ်ဂ့ၤ Russia ခးလီၤဒၣ်လၢကဘီယူၤမ့ၢ်ဂ့ၤ တၢၤလီၤမ့ၣ်ပိၢ်မ့ၢ်ဂ့ၤ drone သ့ၣ်တဖၣ်ဟဲကွံာ်လီၤသးမ့ၢ်ဂ့ၤ သ့ၣ်တဖၣ်န့ၣ်လီၤ. အဝဲန့ၣ်တၢ်ပာ်ဖျါဝဲဒၣ်လၢ လၢတၢ်ဒုးတဘျီညါလၢ Ukraine ထံဖိကီၢ်ဖိအသံဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ်လီၤ. အဃိန့ၣ်န့ၣ် ခီဖျိသးလၢတၢ်ဒုးန့ၣ်ဆူၣ်ထီၣ်လံနီၤ တၢ်ဒုးဆူၣ်ထီၣ်လံဒီးဒ်သိးလၢအဝဲ Ukraine အကီၢ်ခိၣ်နီၤ Zelenskyy လဲၤဃ့ဝဲဒၣ်ကဘီယူၤသ့ၣ်တဖၣ်န့ၣ်နီၤ ခဲကဲတၢ်ဂ့ၢ်တခါဒီး အဝဲသ့ၣ်ပာ်ဝဲဒၣ်လၢ အဝဲဒၣ် second option မ့ၢ်နီၤ ဒ်သိးလၢ NATO သ့ၣ်ဒီး Germany သ့ၣ်တဖၣ်န့ၣ် တဲဝဲဒၣ်တမ့ၢ်တၢ်လၢအရ့ဒိၣ် ကဘီယူၤန့ၣ် တမ့ၢ်တၢ်လၢအရ့ဒိၣ်ဒံးဘၣ်ခဲခဲန့ၣ်နီၤ အဝဲသ့ၣ်ကကွၢ်ဝဲဒၣ်လၢတၢ်အိၣ်သး ခဲခဲအံၤအဖီခိၣ်ဒံးနီၤ ခီပညီ တုၤဒၣ်လဲာ်လၢကဘီယူၤပတီၢ်န့ၣ် တလိၣ်ဝဲဒံးဘၣ်နီၤ ခဲခဲန့ၣ် တၢ်အရ့ဒိၣ်န့ၣ်လၢအဝဲသ့ၣ်ကဘၣ်မၤစၢၤဆိန့ၣ် လၢဟီၣ်ခိၣ်မဲာ်ဖံးခိၣ်တၢ်ဒုးခဲခဲန့ၣ် တဲဝဲဒၣ် Ukraine န့ၣ် အဝဲဒၣ်အတၢ်ကျိချံ ကျိဖးဒိၣ်ချံသ့ၣ်န့ၣ် လီၤစှၤလံနီၤ အဃိန့ၣ် အဝဲသ့ၣ် Germany န့ၣ် ခဲခဲန့ၣ် ကတီၤဃာ်ဝဲဒၣ် ကျိချံလၢ ကျိဖးဒိၣ်နီၤ ဘၣ်မနုၤအဃိလဲၣ် Germany န့ၣ် ဟ့ၣ်လီၤဝဲဒၣ် အဝဲ Ukraine ကျိဖးဒိၣ်တခါလၢကိးဝဲဒၣ်မံၤလၢ Gepard နီၤ Gepard န့ၣ် ကဲဝဲဒၣ်ကျိဖးဒိၣ်လၢအလီၢ်လံၤ အကဲဝဲဒၣ်လီၢ်လံၤတစိၤလံ ဘၣ်ဆၣ်သနာ်က့န့ၣ် ဝဲဒၣ်အတၢ်ကြၢးကၢကီၢ်ဝဲဒၣ်ဒီး Ukraine တၢ်ဒုးတဘျီညါအံၤလၢ အဝဲဘၣ်မနုၤအဃိလဲၣ် Ukraine အကီၢ်န့ၣ်တၢ်ပၢၤမ့ၢ်နီၤ အဃိသတးန့ၣ်ဒီး တဲဝဲဒၣ်ကျိချံန့ၣ် တၢ်လီၤစှၤလံအဃိန့ၣ် အဝဲဒၣ် Germany န့ၣ် ဂုာ်ကျဲးစၢးဟးဃုဝဲဒၣ် company လၢအတ့ထီၣ်ဝဲဒၣ် ကျိချံတခါအံၤ ဘျီန့ၣ် အဝဲသ့ၣ် sign ဝဲဒၣ် contract နီၤ အဝဲဒၣ် Germany sign ဝဲဒၣ် contract လၢ မ့ၢ်လိၣ်ဘၣ်ဝဲဒၣ်န့ၣ် ခီပညီ company န့ၣ် ကဘၣ်တ့ထီၣ်ဝဲဒၣ်ချ့ချ့ လၢကဆှၢန့ၢ်ဝဲဒၣ် Ukraine န့ၣ်လီၤ. အဃိန့ၣ် မ့ၢ်ဝဲဒၣ်ကျဲတဘိလၢအိၣ်ကတီၤဃာ်သးဝဲဒၣ်လၢ Ukraine အဂီၢ် ဒီးခဲကဲကွၢ်ဝဲဒၣ်တၢ်အိၣ်သးဖီခိၣ်ခဲခဲအံၤန့ၣ် တၢ်နီၣ်ဂံၢ်တၢန့ၣ် Ukraine လိၣ်ဘၣ်ဝဲဒၣ်ကျိချံခဲအံၤန့ၣ်နီၤ ကဘီယူၤန့ၣ် ပာ်ဝဲဒၣ်လၢ second option နီၤ တဖုန့ၢ်ဝဲဒၣ်လၢအခိၣ်နူာ်ပူၤထဲန့ၣ်ညါဒံးဘၣ် နာ်က့တဲသကိးဒၣ်နီၤ NATO သ့ၣ်တဖၣ်န့ၣ် ထီၣ်ဖှိၣ်လီၤခိၣ်ဒီးတဲသကိးဝဲဒၣ် အလီၢ်တအိၣ်လၢကဘၣ်ဟ့ၣ်ခဲခဲဒံးဘၣ်နီၤ first step န့ၣ် ဘၣ်မၤဆိလၢတၢ်ဒုး ခဲခဲအံၤန့ၣ်လၢအဝဲဒၣ်ကဘၣ်တီၤဃာ်ဝဲဒၣ်ကျိချံသ့ၣ် မတၤသ့ၣ်လၢအဝဲဒၣ် Ukraine အဂီၢ်န့ၣ်လီၤ. ဒီးအဝဲကွၢ်ဝဲဒၣ်တၢ်အိၣ်သးဖီခိၣ် မ့ၢ်ဘၣ်လိၣ်ဝဲဒၣ် ကဘီယူၤသပှၢ်ကတၢၢ်ဒီး မ့ၢ်ကဟ့ၣ်ဝဲအီၤဒီး ပတသ့ၣ်ညါဘၣ် နာ်က့အဝဲ တဟ့ၣ်ဘၣ်န့ၣ် တတဲဘၣ် ကဟ့ၣ်န့ၣ်က့တတဲဒံးဘၣ် ခဲအံၤန့ၣ် အဝဲသ့ၣ်ကွၢ်ဝဲဒၣ်တၢ်အိၣ်သးဖီခိၣ် ဘီဒ်န့ၣ် အဝဲ ကွၢ်ဝဲဒၣ်တၢ်ဒုးန့ၣ် ကလဲၤသးကလဲၣ်ကလဲၣ်မ့ၢ်နီၤ နာ်က့န့ၣ် အဝဲ NATO န့ၣ် တဲဝဲဒၣ်ဒ်လဲၣ်ဒ်လဲၣ်န့ၣ် အဝဲသ့ၣ်န့ၣ် တလဲၤဝဲနုာ်လီၤဃုာ်ဝဲဒၣ်လၢတၢ်ဒုးအပူၤဘၣ်နီၤ လၢတၢ်ခံကီၢ် ထံကီၢ်ခံဘ့ၣ်လၢအမ့ၢ်ဝဲဒၣ် Russia ဒီး Ukraine တၢ်ဒုးခဲခဲအံၤန့ၣ်နီၤ ဒ်လဲၣ်ဒ်လဲၣ်န့ၣ် NATO န့ၣ် ခီပညီ တလဲၤဝဲနုာ်ဝဲဒၣ်လိၤလိၤဆူတၢ်ဒုးပူၤတမၤဘၣ်ဃးအသးဘၣ်နီၤ တဲဝဲဒၣ်ဒ်န့ၣ် ဒီး ဝဲဒၣ် မ့မ့ၢ်လၢတၢ်မၤစၢၤအီၤဒ်န့ၣ် အဝဲသ့ၣ်ကမၤစၢၤလီၤ ကစဲးမၤစၢၤဝဲဒၣ်ဒ်သိးလၢ Ukraine န့ၣ် ကအိၣ်ဘၣ်က့ၤဒီးအနီၢ်ကစၢ်ထံကီၢ်တၢ်သဘျ့ ကန့ၢ်က့ၤအတၢ်လီၢ်တၢ်ကျဲ ကအိၣ်သဘျ့ဘၣ်က့ၤဝဲမ့ၢ်နီၤ မ့တမ့ၢ်က့ဘၣ်ဒီး အဝဲဒၣ် Russia န့ၣ် ကမၤအီၤဒ်အံၤထီဘိလီၤ. ဘၣ်မနုၤအဃိလဲၣ် Russia န့ၣ် ကဟံးဝဲဒၣ်အကီၢ်န့ၣ် တမ့ၢ်ထဲတၢ်လီၢ်လၢအတဲဝဲဒၣ်ခဲခဲအံၤ လွံၢ်က့ကီၢ်ရ့ၣ်လွံၢ်ဘ့ၣ်လၢအဝဲသ့ၣ်စးထီၣ်ဒုးတၢ်ခီၣ်ထံးဒံးဘၣ်နီၤ ဘၣ်မနုၤအဃိလဲၣ် လၢအပူၤကွံာ် Crimea န့ၣ် 2014 န့ၣ် Russia ဟံးဝဲ Russia လဲၤထီထီၣ်အခူအဝ့ၢ်ပာ်အတၢ်လီၢ်တၢ်ကျဲတီၣ်ထီၣ်ခိၣ်တီၣ်ထီၣ်နၢ် 14 န့ၣ် တယံာ်ဘၣ်ဒီး 2022 ဒီးအဝဲ လဲၤဟံးကဒီးလီၢ်ကီၢ်ဒီးပှၤကီၢ်ရ့ၣ်လွံၢ်ဘ့ၣ်န့ၣ်နီၤ အဃိန့ၣ် အဝဲဟံးဝဲတပျၢ်ဝံၤဒီး ကရဲၣ်ကျဲၤဝဲဒၣ်ဒီး ကမၤဒိၣ်ထီၣ်လဲၤထီၣ်ဒီး ကယံာ်ယီၢ်ယံာ်ထီၣ်လီၤဒီး အဝဲကမၤဝဲကကန့ၣ်လီၤ. အဃိသတးန့ၣ်ဒီး အဝဲ ပှၤအိၣ်လၢအလီၢ်ခံသိၣ်မှံၤဒ်သိးလၢ NATO ဧါ မ့ၢ် EU ဧါ သ့ၣ်မနုၤမတၤသ့ၣ်ဒီး အဝဲ ဂုာ်ကျဲးစၢးဝဲဒၣ်ဒီသဒၢဝဲဒၣ် Ukraine ဒ်သိးလၢကအိၣ်ဘၣ်ကစၢ်ဝဲဒၣ်တၢ်သဘျ့မ့ၢ်နီၤ အိၣ်ဒီးအနီၢ်ကစၢ်ထံကီၢ်ဒၣ်ဝဲန့ၣ် ကဘၣ်မၤဝဲဒၣ်အဂ့ၤကတၢၢ်န့ၣ်လီၤ. ဒီးလၢတၢ်ကကန့ၣ်အဃိန့ၣ်နီၤ ဒ်သိးပတဲလီၤ Russia ဒုးအသးတမံဝဲဒၣ်ဘၣ် ဒ်သိးပတဲညီနုၢ်ထီဘိန့ၣ်လီၤနီၤ တဲဝဲဒၣ်လၢ NATO န့ၣ် တမ့ၢ်လၢအမၤစၢၤဝဲဒၣ် Ukraine လၢၤဘၣ် ခီပညီအနုာ်လီၤဝဲဒၣ်တၢ်ဒုးလိၤလိၤလီၤနီၤ သူဝဲဒၣ် Ukraine လၢဟဲဒုးတၢ်သးလီၤနီၤ အဃိန့ၣ် တၢ်မၤစၢၤသ့ၣ်တဖၣ်ကဟဲဝဲဒၣ်ထဲလဲၣ်ထဲလဲၣ်အဂ့ၤနီၤ တဲဝဲဒၣ် Russia ဒုးပတဂုာ်ခံဘၣ် ပတဟ့ၣ်အဆူၣ်ဘၣ်နီၤ တမ့ၢ်လၢအကမၤ ကလဲၣ် ခီပညီတၢ်မၤစၢၤသ့ၣ်တဖၣ် တမ့ၢ်လၢအကမၤ ပတုာ်ဝဲဒၣ်သးတၢ်ဒုးန့ၢ်ဘၣ်မ့ၢ်နီၤ သးတၢ်လဲၤဆူမဲာ်ညါန့ၢ်ဘၣ် ဒီးအဝဲဒၣ်န့ၣ် မ့ၢ်သ့န့ၣ်နီၤ Russia န့ၣ် ကမၤဆူၣ်ထီၣ်ဝဲဒၣ်ဒီးပှၤလၢအဘၣ်တူၢ်ဘၣ်တၢ်န့ၣ်မတၤလဲၣ်နီၤ ပှၤလၢတူၢ်ဘၣ်တၢ်န့ၣ် Ukraine ထံဖိကီၢ်ဖိလီၤနီၤ ကဘၣ်ဆံးကဘၣ်ဃ့ၢ် ဟ့ၣ်ဟးဂီၤဟးဂီၤတၢ်သ့ၣ်တဖၣ်န့ၣ်လီၤနီၤ ဒ်သိးပသ့ၣ်ညါတၢ်န့ၣ်လီၤ. အဃိန့ၣ်န့ၣ် ပှၤလၢတူၢ်ဘၣ်တၢ်န့ၣ် ကမ့ၢ်ဒၣ်ပှၤ Ukraine ဖိန့ၣ်လီၤ. အဃိန့ၣ်ဒီး တဘီၣ်နီတကပၤဘၣ်နီၤ တဘီၣ်နီတကပၤဘၣ်တၢ်ဒုးတခါအံၤ အဝဲထဲလၢဒုးဒုးလိာ်သးလူလိာ်သးဒီး ဒီးဒ်သိးပတဲန့ၣ်လီၤ NATO ဟီဒၣ် တမ့ၢ်လၢအဝဲကနုာ်လီၤခးစၢၤတၢ်တနုာ်ဝဲတသ့က့ဘၣ် အဝဲတမ့ၢ်ဝဲဒၣ်လၢ Ukraine တမ့ၢ်ဝဲဒၣ် NATO member ဘၣ်အဃိန့ၣ်မ့ၢ်နီၤ Ukraine မ့မ့ၢ်ဝဲဒၣ် NATO member န့ၣ် တမ့ၢ်လၢ Russia န့ၣ် မၤဟူးသးတဘူၣ်ဘၣ်ဆိကမိၣ် ဒီးလၢတၢ်ကဲန့ၣ်အဃိန့ၣ် အဝဲ show ရမး ဒီးအါန့ၢ်အန့ၣ်န့ၣ် ကီၢ်အိၣ်ဝဲဒၣ်တဘ့ၣ်ဒံး ဒ်သိးပတဲဝဲဒၣ် Moldova နီၤ ဒီပုၢ်ဝဲၢ် Moldova န့ၣ် အိၣ်ဝဲဒၣ်ဖဲ Romania ဒီးအဝဲ Ukraine ဖဲဖဲန့ၣ် အကဆူးတၢ်ကဆူးဖဲန့ၣ် ကီၢ်ဆံးဆံးဖိလီၤတဒိၣ်ဘၣ် ပှၤနီၣ်ဂံၢ်အိၣ်ဝဲဒၣ်ခံဖီဃုကကွဲၢ်မ့ၢ်နီၤ ခီပညီခံကကွဲၢ်ဒီးဃုကလီၢ် ဒီးဖဲဖဲန့ၣ် အဝဲတၢ်လီၢ်န့ၣ် Moldova န့ၣ် လၢအပူၤကွံာ်န့ၣ် Soviet လီၤပှီၤဝံၤလီၢ်ခံန့ၣ် အဝဲသ့ၣ် နာ်က့န့ၣ် အဝဲက့ၤရ့လိာ်က့ၤသးလၢ democracy လၢကီၢ်မုၢ်နုာ်လၢ EU ခီပၤမ့ၢ်နီၤ ဒီးတၢ်လၢ Moldova န့ၣ် ကဲဝဲဒၣ်ကီၢ်တဘ့ၣ်လၢအဖှီၣ်ကတၢၢ်လၢ EU ကီၢ်လဲၢ်တခီပၤန့ၣ်လီၤ. အဝဲဖှီၣ်ဒိၣ်မး ဒီးအဝဲန့ၣ် ဘၣ်တၢ်မၤနၢၤအီၣ်စ့ၢ်ကီးလၢ Russia ဒီးထီဘိန့ၣ် အဝဲဘၣ်ပျံၤဘၣ်ဖုးဝဲဒၣ် Russia လီၤ. ဖဲဖဲန့ၣ် Russia အသုးန့ၣ် အိၣ်ဆီလီၤအသးဖဲ Moldova အကီၢ်ပူၤန့ၣ် 1800 အဂၤ 1800 အဂၤနီၤ အဝဲဒ်သိးပတဲလီၤ အဝဲ Russia ခးဃီၤတၢ်လၢ Ukraine န့ၣ် အကျိချံလၢလီၤတဲာ်ကျၢၤလီၤ အဝဲန့ၣ်ကမၤဟူးသးတဘူၣ်ဘၣ် ဒီးအဝဲဒၣ် အတၢ်ဘၣ်ယိၣ်အိၣ်စ့ၢ်ကီးနီၤ ဘၣ်ဒိဝဲန့ၣ် တၢ်ဘၣ်ယိၣ် social media န့ၣ် အဝဲ Russia ကလဲၤမၤဒ်သိး Ukraine အံၤလီၤနီၤ အဝဲသ့ၣ်တဲဆိပာ်စၢၤဝဲဒၣ်လံဒီး အလၤလၤကအိၣ်စ့ၢ်ကီးနီၤ အဝဲန့ၣ် တၢ်ကစီၣ်ပာ်ဖျါဝဲဒၣ်နီၤ အန့ၣ်တခါ ဒီးအဝဲအဃိသတးန့ၣ်နီၤ မ့ၢ်တၢ်ဒုးတၢ်ယၤန့ၣ် အဝဲတဲဝဲကဆူၣ်ထီၣ်န့ၣ်ဒီး ဆူၣ်ထီၣ်ကယီယီလံနီၤ ဒီပုၢ်ဝဲၢ်နီၤ ဆူၣ်ထီၣ်ဒံးဆူၣ်ထီၣ်ဒံးဒီး ဟီဒုဒီး ပကကွၢ်သ့ၣ်နီၤ အဝဲကမၤသးဒ်လဲၣ်ဒီး ပကတဲလီၤ တဲနုာ်လီၤကဒီးသးလၢတၢ်ကစီၣ် update သးအဖီခိၣ် ဒီးအဝဲ မ့ၢ် ခီပညီ ဒ်သိးလၢ NATO တဲဝဲဒၣ်ခဲကနံၣ်န့ၣ် Putin န့ၣ် ကဂုာ်ကျဲးစၢး control ဝဲဒၣ် Ukraine လၢ every way လီၤမ့ၢ်နီၤ လၢအကတဲသကိးဒၣ်လၢ peace န့ၣ် အစ့ၢ်ကီးန့ၣ် တအိၣ်နီတလိၣ်ဘၣ်နီၤ ဒီးခီဖျိသးလၢပှၤမၤစၢၤတၢ်တကျါန့ၣ် မၤစၢၤလံလူး တဲဝဲဒၣ်ပှၤမ့ၢ်တမၤစၢၤဘၣ်န့ၣ် တၢ်ဒုးဝံၤဖးယံာ်လံ တခီဖျိပှၤမၤစၢၤတၢ်အဃိန့ၣ် တဲဝဲဒၣ် Russia န့ၣ် မၤယံာ်ထီၣ်မၤနီၣ်တၢ်ဒုး ယဆိကမိၣ်အတမ့ၢ်ဘၣ်နီၤ ပှၤမ့ၢ်တမၤစၢၤဘၣ်နာ်က့ အဝဲကဒုးတၢ်တကဒုးလီၤနီၤ ဒုးဝဲမ့ၢ်တန့ၢ်ဘၣ်ဒီးကဟံးခီလီၤလီၤအဃိန့ၣ် တၢ်အံၤယဆိကမိၣ်ကီဘၣ်ယခဲလၢာ်လီၤနီၤ အဝဲ Ukraine န့ၣ် ပှၤမ့ၢ်တမၤစၢၤဘၣ်န့ၣ် အနီၢ်ကီၢ်န့ၣ် အဖျိးဖးယံာ်လံ အကီၢ်တရၢန့ၣ် အတန့ၢ်ဘၣ်ဝဲလၢၤဘၣ်ယဲနီၤ ဒီးအဝဲ control ဝဲဒ်နီတပူၤဘၣ် ကဘၣ်ဟ့ၣ်လီၤခီလီၤလီၤလီၤ ခီဖျိသးလၢပှၤမၤစၢၤတၢ်တရၢန့ၣ် အိၣ်အဃိန့ၣ်ဒီး အဝဲလဲၤသးယဲ တၢ်ဒုးတကတၢၢ်လၢၤနီတဘျီဘၣ်နီၤ အန့ၣ်တခါ အဃိန့ၣ်န့ၣ် ပကလဲၤဝဲန့ၣ်တဲပျးန့ၢ်လိာ်သးဒီးလၢ ဟီၣ်ခိၣ်ဟူးတၢ်ဂ့ၢ်တၢ်ပိာ်ထွဲတစဲးဖိ တၢ်ဟီၣ်ခိၣ်ဟူးတၢ်ဂ့ၢ်ဒ်ပသ့ၣ်ညါအတၢ်လီၤနီတဝံၤဒံးဘၣ် ဒီးအိၣ်ဝဲဒၣ်နၣ်ရံၣ်180 ဆူအနၣ်ရံၣ်20ဒ်တၢ်ကဲထီၣ်သးန့ၣ် ဒီး ပှၤသံသ့ၣ်တဖၣ်န့ၣ် 37,000 နီၤ 31,000 န့ၣ်လၢ တူရကံ ပှၤထံဖိကီၢ်ဖိသံ ဒီးအဝဲ5,000 ဘျဲၣ်န့ၣ်ဟီဒုန့ၣ်လၢ Syria ဒီးတၢ်ကစီၣ်လၢအလီၤဆီတမံၤန့ၣ် ပနၢ်ဟူဘၣ်လၢ Syria အပဒိၣ်န့ၣ်နီၤ အိးထီၣ်န့ၢ်ဝဲဒၣ်ကျဲအသီခံဘိလၢကီၢ်ဆၢ ဒ်သိးလၢ UN မ့ၢ်ဂ့ၤ NGO တဖုဖုလၢအဲၣ်ဒိးလဲၤမၤစၢၤဝဲဒၣ် ထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် အိးထီၣ်အါထီၣ်ဝဲဒၣ်ကျဲခံဘိလၢကီၢ်ဆၢန့ၣ် မ့ၢ်ဘၣ်တဲဒ် မ့ၢ်တၢ်လၢပသးခုလီၤ ပနၢ်ဟူဒၣ်ယဲန့ၣ်နီၤ အဝဲဒၣ်ဒီးအဃိသတးန့ၣ်နီၤ အဝဲဒၣ်လၢ Saudi နာ်က့န့ၣ် တၢ်လၢ Saudi နာ်က့ ဘၣ်မနုၤအဃိလဲၣ် Syria န့ၣ် ဘၣ်တၢ် sanction အီၤလၢ အမဲရကၤဖဲန့ၣ် EU ဖဲန့ၣ်နီၤ Saudi ဖဲန့ၣ်န့ၣ် အနံၣ်တဆံတီၢ်ပူၤန့ၣ် ခဲကဲန့ၣ် Saudi န့ၣ် အဝဲလဲၤလီၤအကဘီယူၤလဲၤယူၤလီၤကၠီလီၤဝဲဒၣ်ဆူ Syria ကီၢ်ပူၤန့ၣ် လဲၤတီလီၤဝဲဒၣ်တၢ်မၤစၢၤသ့ၣ်တဖၣ်န့ၣ်မ့ၢ်နီၤ ဒီဒူၣ်ဒီထၢန့ၣ်ဝဲဒၣ်ကစဲးမၤစၢၤဒံးဝဲဒၣ်နီၤ ကလဲၤကဘီယူၤအသီခံဘ့ၣ်ဒံး အဃိန့ၣ်ဒီးတၢ်ကစီၣ်ပာ်ဖျါဝဲဒၣ်လၢတၢ်နံၣ်တဆံတီၢ်ပူၤလၢ အဝဲဒၣ် Saudi အဝဲ sanction ဝဲဒၣ် Syria ဖီခိၣ်န့ၣ်နီၤ ခဲခဲန့ၣ်နီၤ အဃိဒီးထံဖိကီၢ်ဖိတၢ်ဘၣ်ကွၢ်ဆၢၣ်မဲာ်အဃိန့ၣ် သးကညီၤဝဲဒီး နုာ်လီၤမၤစၢၤဝဲဒၣ် Syria လၢအနီၢ်ကစၢ်န့ၣ်လီၤ အနီၢ်ကီၢ်ဒီးဘၣ်လိာ်သးဘၣ်နီၤ နာ်က့ဒီး တၢ်တခါဒုးတဘၣ်လိာ်သးဘၣ်နာ်က့န့ၣ် ဘၣ်ကွၢ်ကပၤလီၤနီၤ ဘၣ်ဆိကမိၣ်ဝဲလၢထံဖိကီၢ်ဖိအဂီၢ်လီၤ ဒီးတၢ်ဂ့ၤဒိၣ်ဘၣ်လၢအဝဲထံကီၢ်ပဒိၣ်သ့ၣ်တဖၣ်န့ၣ် အသူၣ်ဂ့ၤသးဝါဒီးအိးထီၣ်ကစ့ၢ်ကီးဝဲဒၣ်တြဲၤ မ့ၢ်တအိးတြဲၤဘၣ်န့ၣ် လဲၤဝဲနုာ်န့ၢ်က့ဘၣ်နီၤ အဝဲန့ၣ်တခါ မ့ၢ်သိးလၢတၢ်သံတၢ်ပှၢ်အခါန့ၣ် ဒ်သိးပတဲန့ၣ်လီၤနီၤ ဘၣ်ဒိအီၤဒ်န့ၣ် အိၣ်ဝဲဒၣ်ခွံကလးဘျဲၣ် ဒီးတနီၤနီၤထီၣ်ဆါဟံၣ်တနီၤလၢကံၣ်လီၤလံ ဘျီအကတၢၢ်တခါပကလဲၤန့ၣ် အကတၢၢ်တခါပကတဲန့ၢ်လိာ်သးလၢ အဝဲကီၤလၤသူနီၤ India တနံၤညါအံၤတၢ်ကစီၣ်ပာ်ဖျါဝဲဒၣ် India ပာ်ဖျါဝဲဒၣ် အဝဲကိးဝဲဒၣ်လဲၣ် air show ဧါ air show မ့ၢ်နီၤ အဝဲ ကဘီယူၤအ helicopter ဘၣ်မနုၤအဃိလဲၣ် India န့ၣ် အကဲဝဲဒၣ်ကီၢ်တဘ့ၣ်လၢအတ့ဆါအီၣ်တၢ်စုတၢ်ကဝဲၤက့နီၤ တၢ်လဲၤတ့ဝဲသ့န့ၣ် မ့ၢ်ကျိဖိကျိဖးဒိၣ် ကဘီတၢ်ကဘီယူၤဒီးပှၤပှ့ၤတၢ်အိၣ်က့ ဒီးအဝဲဆါဝဲဒၣ် အဆါ အဝဲ ဘၣ်မနုၤတၢ်စုတၢ်ကဝဲၤအီၤဒီး အတၢ်ပှ့ၤဘၣ်န့ၢ်ကီးဒ်သိးလၢကီၢ်ဂၤဒ်သိးအမဲရကၤသ့ၣ်မနုၤသ့ၣ်မ့ၢ်နီၤ အဝဲဆါဝဲဒၣ်တၢ်စုတၢ်ကဝဲၤပှၤလၢအပှ့ၤစၢၤဒီးကီၢ်န့ၣ် 75 ဘ့ၣ်ညါနီၤ ဒီးတနံၤညါအဝဲပာ်ဖျါထီၣ်ဝဲဒၣ်တ့ထီၣ်ဝဲဒၣ်လၢအတၢ်သီ show ဝဲဒၣ်မ့ၢ်နီၤ show ဝဲဒၣ်ဒ်သိးလၢပှၤကထံၣ်ဘၣ်လၢဟီၣ်ခိၣ် ပှၤလၢအပှ့ၤ ဘၣ်မ့ၢ်လဲၣ် နမၤတၢ်ဘၣ်န့ၣ် ဘၣ်ပျး နတပျးအဃိန့ၣ် န customer တအိၣ်ဘၣ်မ့ၢ်နီၤ အဃိန့ၣ် အဝဲ show ပျးန့ၢ်ဝဲဒၣ်ဒ်သိးလၢပှၤကထံၣ် လၢပှၤကဟဲပှ့ၤစၢၤမ့ၢ်ဂ့ၤ ပှၤကဟဲ ယ့လီၤစၢၤက့မ့ၢ်ဂ့ၤနီၤ ဘၣ်မနုၤအဃိလဲၣ် တၢ်ကစီၣ်ပာ်ဖျါဝဲဒၣ်ဒ် sorry လီၤ တဲဒၣ်ဒီးကူးလဲၤလူၤပ့ၢ် မၤတပ့ၢ်လံ ဘၣ်မနုၤအဃိလဲၣ်နီၤ အဝဲဒၣ် India န့ၣ် အဝဲ ဖဲအပူၤကွံာ်ခံနံၣ် ခီပညီခံနံၣ်အတီၢ်ပူၤန့ၣ်မ့ၢ် အဆါဝဲတၢ်စုတၢ်ကဝဲၤန့ၣ် အက့ အတၢ်မံၤန့ၣ် အါထီၣ်ဝဲဒၣ် three time မ့ၢ်နီၤ အဝဲသၢစးန့ၣ်လီၤနီၤ ဘၣ်မနုၤအဃိလဲၣ် လၢအပူၤကွံာ်န့ၣ် အဝဲတၢ်ပညိၣ်တချုးလၢခံနံၣ်ခါအံၤဘၣ်အပူၤကွံာ်န့ၣ်မ့ၢ်နီၤ အတၢ်ပညိၣ်န့ၣ် အိၣ်ဒၣ်လၢအကတ့ဆါဝဲတၢ်စုတၢ်ကဝဲၤန့ၣ် တနံၣ်န့ၣ် အတၢ်မ့ၢ်အိၣ်လီၤဝဲဒၣ် အဝဲအကကွဲၢ်500မ့ၢ်နီၤ အကကွဲၢ်500ထဲထဲန့ၣ်လီၤ. ဘၣ်ဆၣ်သနာ်က့ ခံနံၣ်အပူၤကွံာ်န့ၣ် အတၢ်အါထီၣ်ဝဲဒၣ် three time မ့ၢ် တဲဝဲဒၣ် ခဲကဲန့ၣ် India န့ၣ် ဆါဘၣ်ဝဲဒၣ် တၢ်စုတၢ်ကဝဲၤလၢအတ့ထီၣ်ဝဲသ့ၣ်တဖၣ်န့ၣ်နီၤ တနံၣ်န့ၣ် အတၢ်န့ၢ်ဝဲဒၣ် အကကွဲၢ်500န့ၣ် တၢ်ကဲထီၣ်က့ၤလၢအကကွဲၢ်5000မ့ၢ်နီၤ တနံၣ်တနံၣ်န့ၣ် အဝဲတ့ဆါတၢ်စုဝဲန့ၣ် အက့ဟဲနုာ်ဝဲဒၣ်လၢ အကကွဲၢ်5000န့ၣ်လီၤ. ဒီးကီၢ် India န့ၣ် ပှၤလၢကဲဒိၣ်ကျါန့ၣ် ကဲဒိၣ်ညါလီၤလူလီၤဘျၢၣ်လီၤနီၤ ပှၤလၢအဖှီၣ်ကျါန့ၣ် ဖှီၣ်က့လီၤ. အဃိသတးန့ၣ် အထံကီၢ်ပဒိၣ်လၢအမျိုးအနွယ်သ့ၣ် ပှၤမၤအီၣ်စံးဘှါယဲကျါဒီး ကဲဒိၣ်ရၤမးဒၣ်လၢ India န့ၣ်နီၤ အဝဲ ကနၤလီၤ အဝဲဒ်သိးလၢတရူးလီၤ တရူးန့ၣ် ကွၢ်လၢကဲဒိၣ်ကဲဒိၣ်လီၤလၢအနးကျါနးချုးက့လီၤ. နာ်က့တရူးန့ၣ် တၢ်လၢတရူးန့ၣ် အဝဲသ့ၣ် အကီၢ်ခိၣ်ကီၢ်နၢ်န့ၣ် စံးကံၣ်ဖံးန့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢ ကမၤဝဲဒၣ်တုၤလၢအကီၢ်ပူၤန့ၣ် ပှၤဖှီၣ်ဖိတအိၣ်လၢၤဘၣ်မ့ၢ်နီၤ. နာ်က့ဒီးမၤဝဲတနံၣ်န့ၣ် ပသ့ၣ်ညါဘၣ် နာ်က့ ပကကွၢ်တဝၢ်သ့နီၤ ဒ်သိးလၢ India အီၤဒီး ခဲကဲအဝဲတဲဘၣ်ပှၤလၢခီပညီ ပာ်ဖျါဝဲဒၣ် ပှၤလၢအဲၣ်ဒိးဟဲ invest ဝဲဒၣ် ပှၤလၢအဲၣ်ဒိးဟဲ invest ဝဲဒၣ်ကၠံလၢသးကီၢ်ပူၤတ့ၢ်ဆါကိးဝဲဒၣ်စုဒၣ်ဝဲဒီးဟဲသ့, ဒီးပှၤလၢအဲၣ်ဒိးပှ့ၤဒီးဟဲပှ့ၤဝဲဒၣ်သ့ဒီးကဲန့ၣ် ကဘီယူၤတၢ်ဒုးပိာ်ထီၣ်ဝဲ helicopter တၢ်ဒုးပိာ်ထီၣ် ခီပညီအဲၣ်ဒိး show ပြဝဲဒၣ်မ့ၢ်နီၤ, ပတဲဘၣ်န့ၢ်လိာ်သးတစဲးတမှဲး, အဝဲတခါအံၤ သိတခါအံၤမ့ၢ် နကထံၣ်ဝဲဒၣ်တခါအံၤလၢကီၢ်အမဲရကၤနီၤ, အမဲရကၤပာ်ဖျါန့ၢ်စ့ၢ်ကီးပှၤလၢခဲခဲအံၤန့ၣ် အမဲရကၤန့ၣ် အဝဲ ကထုးထီၣ်ကဒီးဝဲဒၣ်သိဂ့ၢ်ဂီၤအိၣ်န့ၣ် 26 ကကွဲၢ် barrel မ့ၢ်နီၤ လၢထံဖိကီၢ်ဖိအဂီၢ်, တဲဘၣ်ပှၤကဲန့ၣ် လၢအပူၤကွံာ်ဒီးထုးထီၣ်ဝဲဒၣ်လံ ခဲခဲပသ့ၣ်ညါလီၤ ဘၣ်ဃးလၢသိပှ့ၤခါချါပှ့ၤသ့ၣ်ဒီး တၢ်ဂ့ၢ်ကီအိၣ်ဝဲဒၣ်အါမးလၢဟီၣ်ခိၣ်ဒီတဖျၢၣ်လီၤ. အဝဲန့ၣ် ယကကွၢ်ဝဲဒၣ် comment ကဲ Hello, great explain, thank you. စံးဘျုးစံးဖှိၣ်ဝဲဒၣ်မိၢ်ပၢ်သရၣ်သမါပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤ, ဒီးပကထံၣ်လိာ်ကဒီးသးလၢ ခဲမုၢ်ဆ့ၣ်တၢ်ကစီၣ်မ့ၢ် update သးန့ၣ်လီၤ. တၢ်ဘျုး.